ဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢဟီၣ်ခိၣ်ဒီဘ့ၣ်, မိၢ်ပၢ်ဖံဖု ခိၣ်နၢ်သရၣ်သမါ ဒီးတံၤသကိးဖိဒိၣ်ကၢ်လံၤ ကိးဒံကိးဂၤဒဲးနီၤ, တၢ်ကစီၣ် update တဟါညါအံၤနီၤ, ကတဲမးတနံၤညါအံၤမ့ၢ်နာ်က့ခီန့ၣ် တဆဲးတဲာ်ဒံးဘၣ်, အဃိသတးန့ၣ် ယကဆၢတဲာ် ယကတဲလၢတဲာ်တဲာ်ဖျုးဖျုးဒီး အတသ့ဒံးက့ဘၣ် နာ်က့ခီဒီး လဲၤဝဲဒၣ်တဝၢ်ဖးဖီလံ. တၢ်တနံၤညါအံၤ ယကယုၢ်မး အဝဲဒၣ်တၢ်ကစီၣ်တခါအံၤ အခိၣ်တီလၢ เพื่อไทย အ party ယကတဲမးဒ်နီၤ, เพื่อไทย စၢၤသွဲၣ်သီအ party ဒီး vs နီၤ vs Move Forward စၢၤသွဲၣ်သီအ party ဘၣ်သဂၢၢ်လိာ်သးလၢ debate ကတဲမးလၢ debate လီၤ. အဝဲသ့ၣ် debate တနံၤညါန့ၣ် နကနၣ်မုာ်ယ့ၢ်လီၤ. နာ်က့ခီန့ၣ် စၢၤသွဲၣ်သီန့ၣ် အဝဲဒၣ်က debate ဝဲလၢလၢပှဲၤပှဲၤန့ၣ် ခဲမုၢ်ဆ့ၣ်တနံၤ, နာ်က့တနံၤညါ ယပိာ်ထွဲအီၤဒီတနံၤကျၢၤန့ၣ် အအိၣ်ဝဲထဲလၢပှၤသူၣ်က့သးပှၢ်ပှၤလီၢ်လံၤဖီဃး လဲၤလဲၤ အတၢ် debate န့ၣ် တကးဒ်သိးပှၤစၢၤသွဲၣ်သီအတၢ် debate ဘၣ် ခိးကွၢ် ခဲမုၢ်ဆ့ၣ်တနံၤဒံး နာ်က့ တၢ်ကစီၣ်လၢတနံၤညါ ယက update ဂ့ၤ ဂိၤမီၣ်တကိး ဒီပုၢ်ဒီဝဲၢ်န့ၣ် မ့ၢ်ဝဲဒၣ် အတၢ်ပဲာ်ထံနီၤဖး debate ဘၣ်ဃးလၢစ့ ကီၢ်ကၠီၣ်တဲၣ်အစ့လၢ အဝဲဒၣ် 2025 တမ့ၢ် 24 ဘၣ်, 24 န့ၣ် ပူၤကွံာ်လံနီၤ, အဝဲဒၣ်ကသူအီၣ်ခဲမဟိတနံၣ်, ကၠီၣ်တဲၣ်ကိးဝဲ งบ พรบ พรบ န့ၣ် พระราชบัญญัติงบประมาณ 2568 အခီပညီန့ၣ်လၢ တုၤလါ တုၤလါစံးတၢ်န့ၣ် အဝဲဒၣ်လါ October ဆူမဲာ်ညါမးနီၤ, ဖဲလါ October တလါန့ၣ် ကဘၣ်တၢ်သူအီၤ လၢတနံၣ်ညါအံၤ အဝဲဒၣ်ဘၣ်တၢ်ဖျဲလီၤအီၤဒ်န့ၣ်နီၤ, အဝဲဒၣ်လၢအပူၤကွံာ်န့ၣ် မ့ၢ်တတုၤလၢလါ October ဘၣ်န့ၣ် တမ့ၢ်တၢ်ဆီတလဲဝဲဒၣ်ကျိၣ်စ့အတၢ်စ့တယာ် ထံကီၢ်စ့တယာ်ဘၣ်န့ၣ်လီၤ. အဝဲထံကီၢ်စ့တယာ်န့ၣ် မ့ၢ်ဝဲဒၣ်လါ October ကိးမုၢ်နံၤဒဲး အတၢ်ဖျဲ အဃိသတးန့ၣ် ဟဲအဲၣ်ဒိးဟဲတဲပၠးဂိၤမီၣ်တကိးကညီဖိသ့ၣ်တဖၣ်လၢအိၣ်လၢကီၢ်ကၠီၣ်တဲၣ်ပူၤ ဒီးတအိၣ်လၢကီၢ်ကၠီၣ်တဲၣ်ပူၤဘၣ်ဆၣ်သနာ်က့ ယိၤအစ့အကျိၣ်လၢအစ့တယာ်လၢအပာ်လီၤဝဲဒၣ်န့ၣ် မ့ၢ်ဝဲဒၣ်လါ October ဆူမဲာ်ညါကိးမုၢ်နံၤဒဲးန့ၣ်လီၤ. OK, ကအဲၣ်ဒိးဒုးနဲၣ်တီၣ်ဖျါထီၣ်ဒီပုၢ်ဝဲၢ် တၢ်လီၤဆီတစဲးဖိတနံၣ်ညါအံၤန့ၣ် မ့ၢ်ဝဲဒၣ် အတၢ်လီၤဆီအါထီၣ်တစဲးဖိနီၤ, ပှၤကလုၢ်သီၣ်နာ်က့လၢတၢ်ကၢ်ဃၢၤနာ်က့တဘၣ်နီတမံၤဘၣ်နီၤ, ဒီးပှၤနီၢ်ဒီမါဝၤတၢ်စံးကတိၤလိာ်သးလီၤ ပတတဲအါဘၣ်, ယတၢ်ယအိၣ်လၢကျဲမုၢ်ကပၤ, အဝဲဒၣ်န့ၣ် ဒီပုၢ်ဝဲၢ်သ့ၣ်နီၤ, မ့ၢ်ဝဲဒၣ် စ့တယာ်လၢ 2025 ပကတဲမး 2568 งบประมาณ လၢပဟဲ debate လိာ်သးန့ၣ် အဝဲဆှၢထီၣ်ဝဲ အဆှၢထီၣ်ဝဲဒၣ် Move Forward Party လၢအမ့ၢ်စၢၤသွဲၣ်သီ လၢကလဲၤ debate ဒီး ပဒိၣ်န့ၣ် အဝဲဒၣ်မ့ၢ်ဝဲဒၣ် เพื่อไทย အ party မ့ၢ်ယၤ, ဒီးဆီလီၤဝဲအခံတခါလၢ ပှၤစၢၤသွဲၣ်သီစ့ၢ်ကီးလၢကစံးဆၢတၢ်ဂ့ၢ်ဝဲအံၤ, ဘၣ်ဆၣ်တနံၤညါအံၤနီၤ တၢ်ဂ့ၢ်ဒီးတၢ်စံးဆၢန့ၣ် တစဲးဘၣ်, ဘၣ်ဆၣ်နာ်က့ ယကမၤညီ part one ခဲမုၢ်ဆ့ၣ်န့ၣ် part two လၢတၢ်စံးဆၢအဂ့ၢ်နီၤ, ကဟဲ update ဂ့ၤဒီပုၢ်ဝဲၢ်နီၤ, တၢ်သံကွၢ်ဒီးတၢ်စံးဆၢဘၣ်ဃးလၢ တၢ်သူကျိၣ်သူစ့သ့ၣ်တဖၣ်လၢထံလီၢ်ကီၢ်ပူၤနီၤ, ခဲခဲအံၤန့ၣ် တၢ်ဂ့ၢ်လၢအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ် မ့ၢ်ဝဲဒၣ် digital wallet, digital wallet အဝဲမ့ၢ်ဝဲပဒိၣ်တဖုလၢအၢၣ်လီၤပာ်ဝဲလၢတချုးကဲထီၣ်ပဒိၣ်ဒံးဘၣ် တချုးလၢတၢ်ဃုထၢအီၤဒံးဘၣ်န့ၣ် အဝဲဒၣ်မ့ၢ်ကဲဘၣ်ဝဲန့ၣ် ကဟ့ၣ်ဝဲ digital wallet တဂၤတကလး ဘၣ်ကိးဂၤဒဲးပြး ပှၤကီၢ်ကၠီၣ်တဲၣ်ဖိခဲလၢာ်ခဲဆ့နီၤ, ဘၣ်ဆၣ်သနာ်က့ ကဘၣ်မ့ၢ်အနံၣ် 15 နံၣ်ဆူအဖီခိၣ်ခဲလၢာ်ခဲဆ့ဒီး ကဒိးန့ၢ်ဝဲတၢ်ဂ့ၢ်တၢ်ကျိၤဒီးတၢ်ဘျုးတၢ်ဖှိၣ်တခါအံၤနီၤ. တၢ်တခါအံၤန့ၣ် ကဘၣ်သူအီၣ်ဝဲဒၣ်ကျိၣ်စ့ဒီးပှၤ အဝဲဒၣ် debate ဝဲဒၣ်လၢတၢ်အိၣ်ဖှိၣ်ဖးဒိၣ်ဘျီၣ်ကရူၢ်ပူၤတနံၤညါအံၤန့ၣ် ဘံဘူစၢၤသၢဒိၣ်မး, ခဲမုၢ်ဆ့ၣ်မး ယကဟဲစ့ပၠးက့ၤ ဂိၤမီၣ်တကိးဒီပုၢ်ဝဲၢ်လၢတၢ်အစဲ အဆၢဖျါထီၣ်နီၤ. ဘၣ်ဆၣ်သနာ်က့ တနံၤညါအံၤဃီဒီး တၢ်အိၣ်သးကဲထီၣ်သးဒ်လဲၣ်န့ၣ် ဘၣ်တဲပၠးမး မ့ၢ်တတဲပၠးဘၣ်ဒ်သိးလၢပတချုးဆၢချုးကတီၢ်ဘၣ်နီၤ. အဝဲဒၣ်အကကွဲၢ်ယဲၢ်ကလီၢ် ဒီပုၢ်ဝဲၢ်နီၤ, တမ့ၢ်ယဲၢ်ကကွဲၢ်ဘၣ်, တမ့ၢ်ယဲၢ်ကလီၢ်ဘၣ်. အဝဲဒၣ်ယပုၢ်ဒ့တဂၤ အမၤက့ၣ်ထီၣ်နၢ်လၢအမါလိၤဒီး အဝဲက့ၤထီၣ်ကးကးသၢမါအမါက့ၤလီၤ. အခီပညီပဘၣ်သ့ၣ်ညါလၢအလိၣ်ဘၣ်အမါလၢပ့ၢ်ပိာ်ပူၤအဃိသတးန့ၣ် တၢ်အမါဒီး အတၢ်ဆၢကတီၢ်တအိၣ်ယံၤဘၣ် ဟဲက့ၤယံာ်ယံာ်တဘျီလၢတၢ်ဖံးတၢ်မၤဒီး ပနၢ်ပၢၢ်အီၤသ့ က့ၤလီၤဒၣ်ဝဲ. အဝဲဒၣ်န့ၣ် အပံးလီၤဝဲ တပံးလီၤစဲဘၣ် အဖိခွါအိၣ်ခိးစဲနီၤ. ပနၢ်ပၢၢ်သ့လီၤ. မ့တမ့ၢ်ဘၣ်ဒီးသီၣ်ဒိၣ်တလၢနီၤ, ယပုၢ်ဒ့တဂၤအဲၣ်ယၤဒိၣ်မးစ့ၢ်ကီးနီၤ. ဒီးလၢတၢ်အဲၣ်တၢ်ကွံလၢပ့ၢ်ပိာ်ပူၤဒီး ပတဘၣ်သးကတိၤလၢၤဘၣ်, တဂၤဂၤလၢကစၢ်ရဲၣ်ကျဲၤပၢၢ်ဆှၢက့ၤန့ၣ်နီၤ. ယကတဲဖျါထီၣ်ဘၣ်ဃးလၢ အဝဲဒၣ်ပှၤ debate တၢ်ဂ့ၢ်တနံၤညါလၢကီၢ်ကၠီၣ်တဲၣ်ပူၤန့ၣ် အဘၣ်ထံးဘၣ်ဒိဝဲကီၢ်ကၠီၣ်တဲၣ် အထံ အဝဲအကျိၣ်အစ့ထဲလဲၣ်, ဒီးပှၤကီၢ်ကၠီၣ်တဲၣ်ဖိကိးဂၤဒဲးန့ၣ် ကဘၣ်န့ၢ်ဘၣ်ကျိၣ်စ့တဂၤထဲလဲၣ်နီၤ လၢပဒိၣ်တၢ်အၢၣ်လီၤအပူၤန့ၣ် ဒီးကဘၣ်ထံးဝဲဒီး မုၢ်ကျိၤဝဲၤကွာ်ထဲလဲၣ် လဲၤကနၣ်သကိးနီၤ ဒီပုၢ်ဝဲၢ်သ့ၣ်, သုကနၣ်မ့ၢ်ကဲဒီး သုကနၢ်ပၢၢ်, သုကနၣ်မ့ၢ်တကဲဘၣ်ဒီး သုတနၢ်ပၢၢ်ဘၣ်လီၤ. နီၤ တၢ်လၢ ဘျီၣ်ကရူၢ်သ့ၣ်တဖၣ်နီၤ အဝဲ debate တၢ်ဂ့ၢ်န့ၣ် ယလဲၤကွၢ်ပကွဲးဝဲလၢ อภิปราย อภิปราย န့ၣ် ယကွဲးလီၤလၢကလီၤဝါကျိာ်န့ၣ် အဝဲဖျါထီၣ်ညါလၢ debate မ့မ့ၢ်လၢ debate ဒ်နၢ်ပၢၢ်မးနီၤ တၢ်တဲာ်ညံလိာ်သး တၢ်ကတိၤ မၤနၢၤလိာ်သး လၢအဂ့ၢ်အကျိၤလၢကဘၣ်အိၣ် အခံတခါကဘၣ်အိၣ်ဒီး ကဘၣ်မ့ၢ်တၢ်မ့ၢ်တၢ်တီသ့ၣ်တဖၣ်ဒီး အဝဲဒၣ် ပကတဲယၤလၢပှၤကဲစံၣ်ညီၣ်ကွီၢ်န့ၣ် မ့ၢ်ဒၣ်ပှၤကွဲးလီၤဆ့ၣ်နီၤဒိၣ်လၢဘျီၣ်ကရူၢ်အဒိၣ်န့ၣ် အဝဲဆ့ၣ်နီၤပာ်ဝဲဒၣ်လၢလီၢ်ပစိာ်အဖီခိၣ်နီၤ ယကွၢ်တၢ်ကစီၣ်တဘျုးသန့ တနံၤညါအံၤ ယကဟဲ report ကမၤဒီပုၢ်ဝဲၢ်တၢ် debate တနံၤညါအံၤ အဂ့ၢ်အကျိၤဒီး ဘၣ်တၢ်ဆၢတဲာ်အီၤလီၤတံၢ်လီၤဆဲးတသ့ဒံးဘၣ်. ဘၣ်ဆၣ်သနာ်က့ တၢ်ဂ့ၢ်လၢအဖျါထီၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤခါခါအံၤန့ၣ် စ့အကကွဲၢ် 500,000 ล้าน အကကွဲၢ်ယဲၢ်ကလီၢ်န့ၣ် ကဘၣ်ဟ့ၣ်လီၤဆူထံဖိကီၢ်ဖိလၢ အဝဲဒၣ်ပဒိၣ်တဖုအံၤန့ၣ်နီၤ เพื่อไทย party န့ၣ် အၢၣ်လီၤပာ်ဝဲဒီး ကဘၣ်ဟ့ၣ်ဝဲဒၣ် ပှၤထံဖိကီၢ်ဖိစးထီၣ်လၢ 15 နံၣ်ဆူဖီခိၣ်န့ၣ် အဝဲဒၣ်ကန့ၢ်ဝဲဒၣ်ကိးဂၤဒဲး တမ့ၢ်န့ၢ်လၢစ့ဘၣ် ဒီပုၢ်ဝဲၢ်နီၤ ကဘၣ်လဲၤသူဝဲတၢ်ခွဲးတၢ်ယာ် ကဘၣ်ထုးအီၣ်ဝဲတၢ်အီၣ်တၢ်အီလၢစဲအပူၤ ဒ်သိးလၢ အပှဲၤထီၣ်ဝဲလၢတကလးအသိး အဝဲန့ၣ် တန့ၢ်ဝဲပှဲၤပှဲၤဘၣ်. တၢ်ဂ့ၢ်တၢတခါ ခံခါတခါန့ၣ် စဲကစၢ်ဒီးကဘၣ်လီၤက့ၤတၢ်ခိတၢ်သွဲစ့ၢ်ကီးလၢ အဝဲပဒိၣ်စ့ၢ်ကီးဒီး အဝဲကနူၤဝဲဒီးပှၤလၢအလဲၤထုးတၢ်စ့ၢ်ကီး ဘၣ်ဒိခံမခၣ် ပှၤဒိးန့ၢ်တၢ်ဖိန့ၣ် ဘၣ်ဒိခံမခၣ်နီၤ สองเด้ง မ့မ့ၢ်နဒိဖဲန့ၣ် สองเด้ง တမ့ၢ်န့ၢ်အီၣ်ဘၣ်နီၤ စိနီၤ ဒီပုၢ်ဝဲၢ်နီၤ ကတဲမးဒ်န့ၣ် လၢတၢ်န့ၣ်အဃိန့ၣ်နီၤ အဝဲဒၣ် ကလဲၤကလီၤက့ၤန့ၣ် ပကါတဘူၣ်ဘၣ် အဝဲဒၣ်စ့အကကွဲၢ်ယဲၢ်ကလီၢ်န့ၣ် ကဘၣ်တၢ်ခီဖျိအီၤဒီး ကဘၣ်တၢ်ညိၣ်ထီၣ်န့ၢ်အစုဒီး ကဘၣ်တၢ်ဟ့ၣ်ခွဲးဟ့ၣ်ယာ်အီၤလၢ ပှၤဘျီၣ်ကရူၢ်ဖိခဲလၢာ် ပှၤတဟ့ၣ်အီၤဘၣ်န့ၣ် အိၣ်လၢအစှၤဘၣ်ဆၣ်သနာ်က့န့ၣ် တနၢၤဝဲဒၣ် ပဒိၣ်အဖှဲးစံးဘၣ်န့ၣ်လီၤ. ဒီးပှၤထံဖိကီၢ်ဖိန့ၣ် ကတဲာ်ကတီၤပာ်သး ဖဲလါ October ဆူမဲာ်ညါန့ၣ် နကန့ၢ်ဘၣ်ကိးဂၤဒဲးလီၤ တဂၤတကလး ပှၤထံဖိကီၢ်ဖိလၢကဲ ကီၢ်ကၠီၣ်တဲၣ်ကိးဂၤဒဲးလၢအနံၣ် 15 နံၣ်ဆူအဖီခိၣ်ဧါ, ပှၤလၢ ထံကီၢ်ဟ့ၣ်အီၤတၢ်ခွဲးတၢ်ယာ် က့ၤကွၢ်က့ၤလၢတၢ်ခွဲးတၢ်ယာ်တခါန့ၣ်နီၤ, ယတဲမးဒ်အံၤလီၤ. ဘၣ်မနုၤလဲၣ် ယကွၢ်ထံကွၢ်ဆးဝံၤလံနီၤ, ကန့ၢ်ဝဲဒၣ်ကိးဂၤဒဲးန့ၣ်လီၤ. ကလီၤတဲာ်ဝဲဒၣ်စ့ခဲလၢာ်လၢကဘၣ်ဟ့ၣ်ထံဖိကီၢ်ဖိန့ၣ် အကကွဲၢ်ယဲၢ် 500,000 ล้าน အကကွဲၢ်ယဲၢ်ကလီၢ်နီၤ, ဘၣ်ဆၣ်ကဟ့ၣ်ဝဲပှဲၤဘျီလဲၣ် ယဆိကမိၣ်လၢ ခံဘျီ, ဘၣ်ဆၣ်လၢတၢ်ကစီၣ်န့ၣ် တဲဝဲဒၣ် ကဟ့ၣ်ကတၢၢ်တဘျီန့ၣ် ကဲထီၣ်သးတသ့ဘၣ် ကဘၣ်မ့ၢ်ခံဘျီနီၤ. တၢ်ဂ့ၢ်တၢ်ကျိၤဝဲအံၤန့ၣ် ဘၣ်ဃးတၢ်အိၣ်ဖှိၣ်အိၣ်ရိနီၤ, အဝဲဒၣ်လၢ Move Forward Party လၢအမ့ၢ် generation န့ၣ် အဝဲဒၣ် debate ဝဲဒၣ် ဒီးယတထံၣ်လၢ ဖုၣ်ထါအ generation ဟဲထီၣ် debate ဆှၢအီၤနီတဂၤဒံးဘၣ်န့ၣ်လီၤ. ခဲမုၢ်ဆ့ၣ်တနံၤ တၢ်ကစီၣ်မ့ၢ်တလဲၤသးဒီး ယကတဲပၠးဒီပုၢ်ဒီဝဲၢ်ဘၣ်ဃးလၢတၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်မတၤဒ်လဲၣ် ယကတဲနၤ Move Forward Party အတၢ်ဟူးတၢ်ဂဲၤခါအံၤန့ၣ် ဖုၣ်ထါစ့ၢ်ကီးကွၢ်လိအဝဲသ့ၣ်ဒီးထုးထီၣ်ဝဲစၢၤသွဲၣ်သီသ့ၣ်တဖၣ်လၢ အအိၣ်ဒီးတၢ်ကူၣ်ဘၣ်ကူၣ်သ့ လၢအမ့ၢ်ဘျီၣ်ကရူၢ်လၢအဘၣ်တၢ်သိၣ်တၢ်သီဒီး ကဟဲစံးဆၢက့ၤ ကဟဲ debate ဝဲဒၣ်ဒီး Move Forward Party ဘၣ်ဆၣ်သနာ်က့တနံၤညါ ဒီတနံၤကျၢၤ ယကွၢ်တၢ်ကစီၣ်န့ၣ် တၢ် debate ဆၢကဒါက့ၤလၢပဒိၣ်တကပၤန့ၣ် တအိၣ်ဝဲဒၣ်နီတဂၤဒံးဘၣ်န့ၣ်လီၤ. ဒီးအိၣ်ခ့ယၤနီၤ ဘၣ်ဃးလၢတၢ်ဂ့ၢ်တၢ်ကျိၤတခါအံၤန့ၣ် ယကအဲၣ်ဒိးစဲးပၠးဒီပုၢ်ဝဲၢ်လၢယိၤကီၢ် ပှၤယိၤကီၢ်ဖိသ့ၣ်တဖၣ်လၢအကညး အဝဲဒၣ်အသ့ၣ်ညါဒီးနၢ်ပၢၢ်ကနၣ် ကညီကျိာ်သ့သ့ၣ်တဖၣ်န့ၣ် အဲၣ်ဒိးတဲမးဒ်အံၤနီၤ ပိာ်ထွဲတၢ်ကစီၣ်လၢယိၤအတၢ်ကစီၣ်နီၤ ဘၣ်မတၤဒ်လဲၣ် မ့ၢ်တၢ်လၢအဘၣ်ထံးဒီးပှၤလိၤလိၤဖိ กระทบกับเราโดยตรง ယိၤတဲဝဲဒၣ်နီၤ အဃိသတးန့ၣ် ပတဘၣ်ဘံၣ်မဲာ်တဲာ်နၢ်တဂ့ၤ ဘၣ်ဃးလၢ digital wallet တခါအံၤန့ၣ်နီၤ အကဘၣ်ထံးဒီးပှၤထဲလဲၣ် အကကဲဘျုးပှၤထဲလဲၣ်ဒီး ပပှၤတဝၢမး ပတဝီဖိဧါ ပထံဖိကီၢ်ဖိဧါဒီး ပမိၢ်ပၢ်ဖံဖုဘူးဒံၣ်သုးညိထဲလဲၣ်န့ၣ်နီၤ ကြၢးမးလၢပဒိးနုာ်ဒိးနၢ်အီၤစ့ၢ်ကီးန့ၣ်လီၤနီၤ. တၢ်ဂ့ၢ်တခါအံၤန့ၣ် ဘၣ်မတၤဒ်လဲၣ်နီၤ တၢ်ကတိၤတခါအံၤန့ၣ် အဝဲဒၣ်ဘၣ်တၢ်ဆီၣ်တံၢ်ဆီၣ်သနံးအီၤ ဘၣ်တၢ် debate အီၤလၢ Move Forward Party လၢ ก้าวไกล တကပၤ ခဲမုၢ်ဆ့ၣ်တနံၤန့ၣ် တၢ်အိၣ်ဖှိၣ်န့ၣ် ပကထံၣ်ဘၣ်ကဒီးလၢ အဝဲဒၣ် ဖုၣ်ထါ party ပတဲယၤလဲၣ် အ generation န့ၣ် ကဟဲစံးဆၢက့ၤဝဲဒီး ကဟဲဖျ့ကဒါက့ၤတၢ်ဂ့ၢ်တၢ်ကျိၤ ပထံၣ်ဒံးဘၣ်တနံၤညါအံၤနီၤ. ခဲမုၢ်ဆ့ၣ်ဒုးထံၣ်လီၤတံၢ်နီၤ ခိးကနၣ်ဒီး အဝဲဒၣ် update တၢ်ကစီၣ်ကွ့ၢ်ကွ့ၢ် တပူၤဃီဒီး ကၠီဒံနိ YouTube channel နီၤ ဝံသးစူၤလီၤ တမ့ၢ်လၢလီၤသ့လီၤဘၣ်သးဘၣ်ဒီပုၢ်ဝဲၢ်နီၤ. တၢ်ဂ့ၢ်တၢ်ကျိၤလၢပထံပကီၢ်ပူၤ ပအိၣ်လၢကီၢ်ကၠီၣ်တဲၣ်ပူၤ ပတၢ်ခွဲးတၢ်ယာ်ဒီးအိၣ်ထံသီသီဒီး တၢ်ဂ့ၢ်တၢ်ကျိၤလၢကဲထီၣ်သးန့ၣ် ဘၣ်မတၤဒ်လဲၣ် လၢပတၢ်ခွဲးတၢ်ယာ်လၢပကသ့ၣ်ညါန့ၣ် အတသ့လဲၣ်, ပကဒိးန့ၢ်တသ့လဲၣ်, ပကဟံးန့ၢ်တၢ်ခွဲးတၢ်ယာ်န့ၣ် ဘၣ်မတၤဒ်လဲၣ်တသ့လဲၣ်. တၢ်တခါအံၤ မ့ၢ်တၢ်လၢပဘၣ်ဂုာ်က့ၤ, ပဘၣ်ဃုက့ၤ, အလိၣ်က့ၤလၢနၤ အယၤဒီးနၤဟီ နမ့ၢ်တဟံးန့ၢ်တၢ်ခွဲးတၢ်ယာ်, ယမ့ၢ်တဟံးန့ၢ်တၢ်ခွဲးတၢ်ယာ်ဘၣ်န့ၣ် ပျီပျဲး, နကတဲလၢပှၤအီၣ်ဟုၣ်နတၢ်ခွဲးတၢ်ယာ်တသ့ဘၣ်. ဘၣ်မနုၤလဲၣ်, အလိၣ်လၢနၤ, အလိၣ်လၢယၤ, တၢ်ဂ့ၢ်တခါအံၤန့ၣ် လီၤတံၢ်လီၤဆဲး. ခဲမုၢ်ဆ့ၣ်န့ၣ် တၢ်အိၣ်ဖှိၣ်န့ၣ် တကတၢၢ်ဒံးဘၣ်နီၤ, တၢ်ဆၢတဲာ်ပဲာ်ထံနီၤဖးန့ၣ် အဝဲဒၣ်န့ၣ် အပှဲၤကံပှဲၤကီၢ် ပတဲမး ပှဲၤကံပှဲၤကီၢ်န့ၣ် ခဲမုၢ်ဆ့ၣ်တနံၤမးန့ၣ် ပကထံၣ်ဘၣ်တၢ်အိၣ်ဖှိၣ်တၢ် debate လၢကီၢ်ကၠီၣ်တဲၣ်ပူၤလၢ အဝဲ ပှဲၤကီၢ်ပှဲၤကၢ်လီၤ. ခဲမုၢ်ဆ့ၣ်န့ၣ်နီၤ လၢဘျီၣ်ကရူၢ်ဖးဒိၣ်ပူၤလၢဝ့ၢ်ဘီကီးပူၤန့ၣ် မတဂၤဘၣ် မတဂၤကမၣ် မတဂၤ တၢ်ထံၣ်ဘၣ် မတဂၤတၢ်ထံၣ်တဘၣ်ဘၣ်လဲၣ်န့ၣ် ပကထံၣ်ဘၣ်အီၤခဲမုၢ်ဆ့ၣ်. အဝဲဒၣ်ယဟဲတဲပာ်ဒီပုၢ်ဝဲၢ်ခဲမုၢ်ဆ့ၣ်န့ၣ် ယက update က့ၤဒီပုၢ်ဝဲၢ်လီၤတံၢ်လီၤဆဲးနီၤ. အဃိသတးန့ၣ် တၢ်ကစီၣ်တဟါညါအံၤမ့ၢ်ဝဲဒၣ် စ့ အကကွဲၢ်ယဲၢ်ကလီၢ်လၢ ကဒုးကဲထီၣ်ထံဖိကီၢ်ဖိအဒ့ၣ်အကမၢ်နီၤ, နၤဒီးပှၤပတကျၢၤဘၣ်နာ်က့သ့ၣ် ကဘၣ်ထီၣ်ကမၢ်ဝဲဒၣ်ကိးဒံကိးဂၤဒဲး ခီဖျိလၢပဒိၣ်အတၢ်အၢၣ်လီၤဝဲဒၣ်လၢကဟ့ၣ်ထံဖိကီၢ်ဖိန့ၣ်လီၤ. ဘၣ်ဆၣ်သနာ်က့ ကျဲဘှါစကဲကျဲဟးထီၣ်န့ၣ် ခိးကနၣ်ခဲမုၢ်ဆ့ၣ်တၢ်အိၣ်ဖှိၣ်တနံၤဒီး အဝဲန့ၣ်မ့ၢ်တၢ်လၢပဘၣ်ပိာ်ထွဲအီၤ ပိာ်ထွဲအီၤဒီး ယကဟဲတဲဂုာ်ဒီပုၢ်ဝဲၢ် ဂီၤမီၢ်တကိးကညီဖိ ယက update ဂုာ်တၢ်ကစီၣ်မး ယတလီၤတဲာ်ဘၣ် ဒီပုၢ်ဝဲၢ် ယခိးကွၢ်လဲၤကူၣ်လံ တဲတသ့ဘၣ် ခီဖျိလၢ အတၢ်ဆၢတဲာ်တအိၣ်ဘၣ် တၢ်ဆဲးတဲာ်တအိၣ်ဒံးဘၣ်. အ รองการประชุมสภา รัฐสภาพรุ่งนี้ การอภิปรายพรุ่งนี้ ถึงจะรู้เรื่อง ပကတဲမးလၢ ခိးကွၢ်တၢ်အိၣ်ဖှိၣ်တၢ်ဆၢတဲာ်ခဲမုၢ်ဆ့ၣ်တနံၤဒီး ပကသ့ၣ်ညါဘၣ်န့ၣ်လီၤ. စံးဘျုးစံးဖှိၣ်ဒီပုၢ်ဝဲၢ်ကိးဒံကိးဂၤဒဲး လၢပိာ်ထွဲဒီးဟ့ၣ်ဂံၢ်ဘါယၤ တၢ်ကစီၣ်လၢကီၢ်ကၠီၣ်တဲၣ်ပူၤကိၢ်ကိၢ်လၢၤလၢၤတခါအံၤန့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ်အသးသမူ ပှၤကစၢၢ်ခိၣ်ဖိ ပှၤခူဖိဝဲၢ်ဖိအသးသမူ မ့ၢ်ဒၣ်တၢ်ဆၢတဲာ်လၢ ပဒိၣ်ပပှၢ် ထံကီၢ် ပဒိၣ်ပပှၢ်ဘျီၣ်ကရူၢ်အထီအဖုၣ်ဧါ လၢတနံၤညါဒီးခဲမုၢ်ဆ့ၣ်န့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ မၤန့ၢ်အီၣ်ကဲဒီး တုၤဆူတၢ်မၤနၢၤဖီတၢၣ် ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.